အိၣ်ဒီးလၢကီၢ်ချၢဒူၣ်အီၤဒီးတနီၤနီၤဒီး တဲလီၤတၢ်ကစီၣ်ထံန့ၣ် မ့ၢ်ယကခးသံနၤ နကခးသံယၤ တၢ်လၢပတဲတၢ်ကစီၣ်န့ၣ် ပဘၣ်က့ၤကွၢ် ပကဘၣ်ထိၣ်သတြီၤ ပပှၤကလုာ်အံၤ ပှိၢ်ဖိစီၤဖိခရံာ်ဖိခဲလၢာ်န့ၣ် တဃူတဖိးဘၣ် ဒ်သိးကဃူကဖိးန့ၣ် အိၣ်ဒၣ်လၢပှၤတဲတၢ်ကစီၣ်အစုပူၤ, အိၣ်ဒၣ်လၢခိၣ်နၢ်တဖၣ်အစုပူၤ, အိၣ်ဒၣ်လၢထံဖိကီၢ်ဖိန့ၣ်အစုပူၤ ဒ်သိးတၢ်တဃူတဖိးဘၣ်ကဃူကဖိးန့ၣ် ကျဲလၢအဂ့ၤ, တၢ်ကတိၤလၢအဂ့ၤ, တၢ်ကတိၤလၢအလုၢ်အပှ့ၤအိၣ်အလဲကဲအကၠီထံတဖၣ်န့ၣ် နသုတဲတသ့နီတဂၤလၢၤ တၢ်တဖၣ်န့ၣ် အိၣ်လၢနသုအိၣ်လၢကီၢ်ပူၤကီၢ်ချၢ လၢကီၢ်ပူၤဂ့ၤကီၢ်ချၢဂ့ၤ ပတဲကဒီးပဝဲညီန့ၣ်အခါန့ၣ် ပြံမုၢ်ပြံပြါသဲမုၢ်သဲဖး လီၤမုၢ်လီၤဖးန့ၣ် အိၣ်လၢကီၢ်ပူၤကီၢ်ချၢ အိၣ်ဒၣ်ကီၢ်ကိးဘ့ၣ်ဒဲးလံ အန့ၣ်ဘၣ်မတၤဒီး လၢတၢ်ကတိၤတဖျၢၣ်အဃိန့ၣ် ပလီၤမုၢ်လီၤဖးဖးတၢ် အဃိန့ၣ် တၢ်ကတိၤလၢအဂ့ၤအလဲကဲအကၠီထံ လၢအလုၢ်ပှ့ၤအိၣ်တၢ်ကတိၤတဖၣ်န့ၣ် ဒ်သိးပပှၤကလုာ် ဒီထံဒီကီၢ်ဒီးလၢကီၢ်ပူၤကီၢ်ချၢကပာ်ဖှိၣ်ထီၣ်က့ၤတၢ် လၢတၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ် ကကဲထီၣ်အဂ့ၢ်အဘါဆူၣ်ဆူၣ်တခါန့ၣ် ဒီးတဲအီၤ တၢ်ကတိၤလၢလီၤမုၢ်လီၤဖး တၢ်ကတိၤလၢ ဒိးအ့ၣ်လိာ်သး ဆီၣ်က့ၣ်လိာ်သး ဒိးမၤသံလိာ်သးတဖၣ်န့ၣ်ဒီး မ့ၢ်သ့န့ၣ် ယကဃ့ဝံသးစူၤနသု တဲလၢာ်တဂ့ၤ.